ဖုယီၢ်တဂီၤညါအံၤ ဂီၤလၢအဂ့ၤ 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 ဖုယီၢ် ဂီၤလၢအဂ့ၤ ပှၢ်တဂီၤညါအံၤ တဂီၤညါနမ့ၢ်ဂဲၤဆၢထၢၣ်ဂီၤမးနီၤ မနၤ ဂီၤဖီ ဂီၤလၢအဂ့ၤ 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 နမၤမတၤလဲၣ်မနၤ နမံဒံး နမံတပှၢ်တၢၢ်တနီၣ်သူၣ်နီၣ်သး မနၤကဖုယီၢ်မံတပှၢ်တၢၢ်တနီၣ်သူၣ်နီၣ်သး ယလဲၤဃုအီၣ်ညါဟးက့ၤလၢ ယလဲၤဃုအီၣ်ညါ ယဟးက့ၤ ယလဲၤဃုအီၣ်ညါ ယဟးက့ၤ မးတနီၣ်သးမံဖဲအံၤဒီး ယၣ်ဖးဒိၣ်ဖဲ ဆဲးတိဘၣ် ဆဲးတိဘၣ် ဆဲးတိယခံဒီး ယခံချီကွၢ်က့ၤ မနၤကအမံနီၣ်သးဘၣ်စ့ၢ်ကါက့ၤသီၣ်ရိၤ ပတုာ်ဃာ်ဒီးကါကၢ်နဟးက့ၤပကွၢ်လီၤ ဖုယီၢ်ဒီးသံလံမး သံဝဲန့ၣ် ဝဲကၠီၤသံဖီ ကၠီၤသံဖီ ယၤတမံၤလၢကၠီၤသံဖီလီၤ အိၣ်ဝဲအိၣ်ဃဲထံၣ် မံလၢယွၤဝါ ပှၤလၢတုၤလၢပက့ၤအီၣ်မ့ၤဘျီ အီၣ်မ့ၤလၢမုၢ်ဝါထီၣ်တနၣ်ရံၣ် အီၣ်မ့ၤသၢဂၤဘျီ ပှၤကဆၢထၢၣ်ကး ဆဲမၢက့ၤလံဧါ ယဟဲယတထံၣ်ဆဲမၢပှၤက့ၤ မ့ၢ်က့ၤလံဘၣ် က့ၤလၢမုၢ်ဟါ အိၣ်ဃဲတထံၣ်ဒီး ဝဲသးဘိ ဝဲသးဘိနက့ၤလံအသးဘိ သးခိၣ်မဲ တၢ်ဘျုးတၢ်ဘျုးဒ်နီၤ ပျဲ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  ပျဲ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  အိၣ်ဝဲ အိၣ်ဃဲနၤ Hello ဖဲလဲၣ်တဖီၣ်ဖိ ပ့ၤပိပိ ပိပိ ပိပိ ပပိပိ ပပ့ၤပိပိ ပ့ၤပိပိ ပပ့ၤပိပိ ပ့ၤပိ ကိးသးဒီး ကိးသးဒီး နဝ့ပိာ်ဖးလၢသးဒီး ယတမၤလၢၤဘၣ် ဘဲသးမလဲၣ် ငါပဲာ်ထီၣ်သးန့ၣ် မ့ၢ်ကွၢ်လိဝဲလဲၣ် မၤတဂ့ၤဒၣ်ကလိ အိၣ်တၢ်ဘှံးသးဆၢ လိတနၢ်သးဒီတဝဲၢ်တခံခံ ဒီးတၢ်မုာ် မ့ၢ် ဘၣ်လဲၤအိၣ်ခိးနၤဖျီ ဘၣ်လဲၤခိးနၤဖျီ လၢဖီခီထံဧါ လၢဖီခီထံန့ၣ် လဲၤအိၣ်ခိးနၤလၢဖီခီထံဒုးထံၣ်သ့ဝဲဒီး အတၢ်ဂီၤန့ၣ်တမံၤ မသ့ၣ် ဘူး လၢဖီ တၢ်တအိၣ်ဘၣ် မသ့ၣ်ဘူး တၢ် 13 ဘး 13 ဘးလံခဲ လၢညါတဘူး 10 ဒီး လၢမါတဘူးမး 5 ဘး 6 ဘးလီၤ ခဲ 13 ဘး ဖီထူ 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 ထူ ထူ မမၤနၤဝဲဒီး English It's a book, it's a book, it's a book. ပှၤသးမုာ်မးဒီး တၢ်ကြၢး တဘၢကျိၣ်ကီးယၤ ကျိၣ်ကီး ပနၢ်ကီး ကဆီကီး It's a book, it's a book and the clock and the dog. အိၣ်ဃဲတထံၣ်နၤ တၢ်တဲခဲအံၤ ပတဲဘၣ်ဝဲလဲၣ်ဝဲ အဝဲတဲဘၣ် စီၤဃံစီၤဃၣ် တဂၤလၢအ့ၣ် တဂၤလၢအီလီၤ အိၣ်ခိးဒိဒီး မၤလၢဖိသၣ်မုၣ်တဂၤလီၤ မနၤကနတဟဲမံဒီးယၤဒီး နလဲၤမံဘျီ မံလၢတခွါ တခွါဝဲလီၤ အိၣ်ဝဲ ဟးတဲကျီတၢ်ဝဲလဲၣ် ဘၣ်ဒီး တကလီၤတဲလၢဖးကပူၤဧါ It's a book, it's a clock, it's a frog, it's a clock, it's a book, it's a book, it's a note, it's a clock. အစုတတုၤလၢၤဘၣ်န့ၣ် ထံဖိဘၣ်ဟဲန့ၣ် နဆဲးယီၢ်ဝဲကကိညါန့ၣ် အိ ဟဲလံအခွါ ဟဲလံအခွါ က့ၤလံအခွါ ဟဲလံအခွါ က့ၤလံအခွါ ဖိဘျၢပာ်လီၤတချုးဒီး တကရူၢ်န့ၣ်လီၤ ဖီတၢ် ဝဲလၢဂ့ၤသုခိၣ် ဟဲဒၣ်လဲာ်လံအမုၢ်ဂၤ ဝံၤလံ ဝံၤလံ It's a book, it's a clock, it's a note. ပှၤတရၣ် ပအိၣ်တကိးဒီး ဝဲတဲပျးနၤ နအိၣ်ကီၤလၤဝါကီၢ်န့ၣ် ဖုယီၢ်တဲပျးနၤ, ဝဲကဖီၣ်ထီၣ်တံၤဘိ, နၢ်ဟူလံ ယကပန့ၢ်သးကဲ, မၤဒုးတဂ့ၤဝဲ, ဖုယီၢ်ကတဲပျးနၤကီၤလၤဝါကျိာ်, တဲလၢၤဘၣ်, အ့စကျိ, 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 ဒီးအနံၤဆူၣ် okay နဲနီၤ, ကီၢ်သးဒီး ကီၢ်ဝ့ၢ် ကီၢ်ဖိဖး, ဖလၢ, okay, ယနၢ်ဟူဘၣ် ယတနီၢ်ကွၢ်ဒီး, oh yes, oh yes, အယဲၢ်လၢ ပီၢ်ယဲၢ်လၢ, oh yes, ကလီၤအဲၣ်သိၣ်လိ ယကက့ၤပျးနၤ, yes, no, very good, alright, it's a book, it's a book, it's a note, it's a clock, Facebook န့ၣ် ကိးလၢ Facebook, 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 တမၤလၢၤဘၣ် နစုန့ၣ်အိၣ်ဒီး ပမၤဒုးမ့ၢ်ဘၣ်, hello, hello နၢ်သးဒီလီၤ ခါတဲယၤလၢက့ၤနီၤ နၢ်သးဝံၤ, လီၤတဲာ်ဖဲလီၤကွၢ်, လီၤတဲာ်ဖးဘၣ်, Facebook, Facebook, ဝဲတကျိ ဝဲတခံ ဝဲနခံ ဝဲတခံ ဝဲတခံ, ယသးဆိမးလီၤ, ဝဲသးခိၣ်မဲမၤဆိ, မၤသးဆိတဂ့ၤနီၤ, မၤဆိယသးတဂ့ၤနီၤ, ကွၢ်မဲာ်ထံကျါအါလၢ အဝဲမဲာ်ချံပအိၣ်လၢဒီး, ဖဲလဲၣ်, အံၤမး, အစကျိ အစနိ အစပြဲ အစကျိ, ကတဲ, အမိၢ်ကနၣ်မုာ်ဒီးလံတကွဲး ကလီၤဝါ, ဘၣ်လဲၣ်, ကွၢ်ဂ့ၤဝဲလၢ ဆိကမိၣ်ယၤထွံၣ်ဒီး ပှၤကညီလီၤဘၣ်ယၤအံၤ, အ့စကျိ ဝ့ၢ်စကျိတဂၤန့ၣ်, ခီဆဲးယီၢ်တၢ်တဂၤန့ၣ် မံနီၤခီဆဲးလီၤဒၣ်ဟဲ, အိၣ်ဘှံးချုးဝဲဟဲ, ဆဲးတိလၢလၢတၢ်ဆၢထံတပူမး ဒုးအီၣ်ဝဲတဲဘၣ်, ဒုးအီၣ်လီၤ, ခဲကမး, ဝဲလၢဂ့ၤနီၤ သုးခိၣ်နီၤ ဒုးအီၣ်ထံတပူနီၤ, တဲဒၣ်တချုးဘၣ်ဒီး, တဲတချုးဘၣ်, က့ၤအိၣ်လၢနတခွါဟံၣ်န့ၣ်, အတချ့ဒီးအတချီ, ပကအီၣ်အတချ့, ဝဲစခရံး ဝဲစခရံး ဝဲစနိ အတချ့ ဖရိခရိ, တၢ်ဘှံးသးဆၢ, ไปไหน ไปเที่ยวนะสอง ไปเว้ยละลาละจู Chinos. Chinos, Chitos, Chinos, Chitos. Yes, this is a Chinos. Yes, yes, a cross. No. အစခရအိၣ်လၢ, အစခရအိၣ်လၢ, အစခရသံ, ကစခရခံဖျိလီၤမး, တၢ်မုၣ်နီၤ ဟ့ၣ်န့ၢ်တဂၤ, အီၣ်ဒၣ်ဘၣ်, ဒဲလီၤကစၢ်ကိာ်ပူၤဝဲသ့ၣ်နဒဲလီၤ, အီၣ်ဒၣ်သ့တၢ်တမ့ၢ်ဘၣ်, ဝဲမၤတဂ့ၤလီၤ, မၤတဂ့ၤ မ့ၢ်ဖီၣ်ထးတဘိဒုး ဒဲတဂ့ၤ ပိာ်ခိၣ်တၢ်ခံဘျုးဘျီလံ, ညီဝဲဒီကျိၤ, ဘၣ်တူၢ်ဝဲခံနွံညါ, အဝဲဆူဆူ အဝဲတမၤတၢ် တဲလၢထူထူတၢ်နီတမံၤဘၣ်,